ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ်, ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် ကဆီမိၢ်ဒီးထွံၣ်မိၢ်န့ၣ်လီၤ. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ ကလ့ပိာ်ဘံၣ်မၠါ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်စံးဝဲဒၣ်တဘျီန့ၣ် ကဆီမိၢ်ဒီးထွံၣ်မိၢ်ခံဒုန့ၣ် ဒၢထီၣ်ဝဲဒၣ်တၢ်ဆၢကတီၢ်ဒ်သိးလိာ်အသးန့ၣ်လီၤ. 3 လါဝံၤအလီၢ်ခံန့ၣ် ထွံၣ်မိၢ်တဒုန့ၣ် ဖှံထီၣ်ဝဲဒၣ်အဖိဃုဒုန့ၣ်လီၤ. တၢ်ဆၢကတီၢ်ဆဲးကဒီးအသး 6 လါဝံၤအလီၢ်ခံန့ၣ် ထွံၣ်မိၢ်တဒုန့ၣ် ဒၢထီၣ်ကဒီးအသီတဘျီန့ၣ်လီၤ. ဖဲ 9 လါပူၤကွံာ်ဒီး ထွံၣ်မိၢ်ဖှံထီၣ်ဝဲဒၣ်အဖိ 12 ဒုန့ၣ်လီၤ. ဒ်န့ၣ်အသိး တၢ်ဆၢကတီၢ်ယံာ် 18 လါတဘျီ, ထွံၣ်မိၢ်အဝဲန့ၣ်ဒၢထီၣ်ဒီးဖှံထီၣ်ကဒီးသၢဘျီတဘျီန့ၣ်လီၤ. မ့မ့ၢ်ကဆီတခီ ဒၢအဖၢမုၢ်လီၤ. ဖဲန့ၣ်ဒီးထွံၣ်မိၢ်န့ၣ်သံကွၢ်ဝဲဒၣ်ကဆီမိၢ်ဒ်အံၤ, ဟဲကဆီမိၢ်, နတၢ်အံၤမ့ၢ်နဒၢစ့ၢ်ဧါ. ယဖှံထီၣ်ယဖိဝံၤသၢဘျီလံ, တနီၤန့ၣ်ကဲထီၣ်ထွံၣ်ဖးဒိၣ်လံ, နဲတခီနဒၢအဖၢမုၢ်လီၤ. ဖဲန့ၣ်ဒီးကဆီမိၢ်က့ၤစံးဆၢဝဲဒၣ်, လၢအံၤနီၢ်ထွံၣ်မိၢ်, ယနၢ်ပၢၢ်တၢ်လၢနတဲသ့ၣ်တဖၣ်သ့လီၤ. ဘၣ်ဆၣ်နာ်သက့ ယဒၢဃာ်ဝဲဒၣ်ကဆီလီၤ, တမ့ၢ်ထွံၣ်ဘၣ်. ဒ်သိးယကအိၣ်ဖျဲၣ်ထီၣ်အီၤတဘျီန့ၣ် ယဘၣ်ဒၢ 2 နံၣ်န့ၣ်လီၤ. ယမ့ၢ်အိၣ်ဖျဲၣ်ထီၣ်ယဖိန့ၣ် ဟီၣ်ခိၣ်သ့ၣ်ညါဝဲလီၤ. ကဆီဖိအံၤမ့ၢ်ဟးတဘျီ, ပှၤအါဂၤကကွၢ်ထံအီၤလၢတၢ်ကမၢကမၣ်အပူၤန့ၣ်လီၤ. မ့ၢ်လၢယဘၣ်ဒၢထီၣ်ဝဲဒၣ်တၢ်လၢအဂံၢ်ဆူၣ်ဘါဆူၣ် ဟုးသးလၢအလီၤသူၣ်ပိၢ်သးဝးအဃိ, ယဘၣ်ဒၢဃာ်အီၤတၢ်ဆၢကတီၢ်ယံာ်ထဲအံၤန့ၣ်လီၤ. တၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးတၢ်တဲပူအံၤအဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, ဖဲပှၤဂၤမ့ၢ်မၤနၢၤတၢ်, ဒီးနမ့ၢ်တမၤနၢၤဒံးတၢ်ဘၣ်န့ၣ်, တဘၣ်မၤလီၤမၢ်နတၢ်နာ်တဂ့ၤ. တဘၣ်သုးနသးလၢတၢ်မၤနၢၤလၢအဒိၣ်အယိာ်တဂ့ၤ. ပဘၣ်ဟ့ၣ်လီၤတၢ်နာ်, ဒီးတၢ်ဆၢကတီၢ်အါမးန့ၣ်လီၤ. တၢ်မၤနၢၤလၢနဟံးဃာ်န့ၣ် ဘၣ်သ့ၣ်သ့ၣ်ကအါန့ၢ်ပှၤဂၤစ့ၢ်ကီးသ့လီၤ. အဃိသတးဒီး တဘၣ်ထံၣ်ပှၤဂၤဒီးသးလီၤဘှါတဂ့ၤ. လၢကဘၣ်သးဆံးသးလီၤဘှါအခၢၣ်စး, လဲၤခီဖျိခဲမုၢ်ဆ့ၣ်တနံၤပှဲၤဒီးတၢ်နာ်အဂံၢ်အဘါန့ၣ်တက့ၢ်. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့, ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ်, မ်သုက like န့ၢ်ပှၤ, comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီတီန့ၣ်, မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.